ပှဲၤကိးဒံနီၢ်ဂၤဒဲး, ပကွဲမုာ်ဘၣ်သုလၢ Inspire Studio တနွံတဘျီတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. သုချုးလၢပကစးထီၣ်ပတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ် ပပာ်ဖှိၣ်သးဃံဘၣ်ထုကဖၣ်. လၢပှဲၤလၢနၤတၢ်အဲၣ်ပၢ်သးဘိစီဆှံယွၤစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ပစံးဘၣ်ပၢ်သးဘိယွၤဒိၣ်မးလၢပတၢ်အိၣ်မူပတၢ်လဲၤကျဲ တနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, တနွံဘၣ်တနွံ ပၢ်သးဘိယွၤစိာ်ဆှၢကီၢ်ခိၣ်ပှၤ, ပပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအကြၢးကီးဒီးပနီၢ်ကစၢ်ဝဲတဂၤဘၣ်တဂၤအဃိ ဆ့ၣ်နီၤတၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. အမဲာ်ညါ ပၢ်သးဘိယွၤဟ့ၣ်စ့ၢ်ဝဲတၢ်ဆၢကတီၢ်တၢ်ခွဲးတၢ်ယာ် လၢပကန့ၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢ ဆၢကတီၢ်ဒီးနၣ်ရံၣ်ဝဲန့ၣ်လီၤ. လီၤဆီအံၤနီၢ်ကစၢ်ဝဲစ့ၢ်ကီးလၢတၢ်ဟ့ၣ်ဂံၢ်ဘါကစၢ်ယွၤကလုၢ်ကထါ စးလၢယအါထီၣ်ယကိာ်ပူၤ ဒီးယကျၢၤထံယကိာ်ပူၤန့ၣ် ကမ့ၢ်စ့ၢ်ကီး ယွၤအသးမုၢ်စီဆှံဒုးစံးဒုးတိၢ်ယၤ ဒီးဆိၣ်ဂ့ၤဘၣ်စ့ၢ်ကီးပှၤလၢအဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး ကနၢ်ပၢၢ်စ့ၢ်ကီးကစၢ်ယွၤကလုၢ်ကထါ ဒီးကစၢ်ယွၤကလုၢ်ကထါကသိၣ်လိသီလိန့ၢ်က့ၤစ့ၢ်ကီးလၢအတၢ်အိၣ်မူပူၤ ဒီးကမၤလၢမၤပှဲၤစ့ၢ်ကီးအတၢ်မိၣ်န့ၢ်သးလီတဂၤဘၣ်တဂၤကသ့န့ၣ်အပူၤဒီးမၤစၢၤစ့ၢ်ကီးန့ၣ်တက့ၢ်. တၢ်ဆၢကတီၢ်န့ၣ်အိၣ်လၢနစုပူၤလီၤ. ဒီးပဒိၣ်အါလီၤစ့ၢ်ကီးပသးသမူပနံၤမုၢ်နံၤသီခဲလၢာ်ခဲဆ့လၢနစုပူၤ နကသူပှၤနကဘှီပှၤဒီးနကဒုးမၤဘၣ်စ့ၢ်ကီးပှၤလၢနတၢ်ဖံးတၢ်မၤကသ့န့ၣ်အပူၤဒီးမၤစၢၤစ့ၢ်ကီးန့ၣ်တက့ၢ်. ပဃ့ဒီးပစံးဘျုးနၤလၢပခွါသးဘိယ့ၣ်ၡူးခရံာ်အမံၤလီၤ. အၤမ့ၣ်. တချုးလၢပကလဲၤဒံးလၢတၢ်ဟ့ၣ်ဂံၢ်ဟ့ၣ်ဘါဒံးဘၣ်န့ၣ် ယအဲၣ်ဒိးတဲလီၤယနီၢ်ကစၢ်ဒၣ်ဝဲအမံၤန့ၣ်လီၤ. ယၤန့ၣ်ပှၤကိးယၤလၢနီၢ်ထံခုၣ်ဆှံ, ယအိၣ်တၢ်အိၣ်ဖှိၣ်လၢမၤနၢၤလူၤ ကဝီၤမုၢ်ယူၢ်ပူၤ, ဒီးယမၤလိတၢ်န့ၣ် ပှၤကညီတီ 2 နံၣ် 1 နံၣ်န့ၣ်လီၤ. ကစၢ်ယွၤအကလုၢ်ကထါလၢဟးဒီးကတီၢ်ညါအံၤ လၢပကဟဲဟ့ၣ်ခီဟ့ၣ်နီၤလိာ်သး ဒီးပကဟဲဒုးဖုသ့ၣ်နီၣ်ထီၣ်လိာ်က့ၤပသးန့ၣ် အိၣ်ဖျါဒၣ်ဖဲလံာ်ယၤကိာ်အဆၢဒိၣ် 1 အဆၢဖိ 2 န့ၣ်လီၤ. လံာ်ယၤကိာ်အဆၢဒိၣ် 1 အဆၢဖိ 2 စံးဝဲဒၣ်ဒ်အံၤ, ယုၢ်ဒီပုၢ်ဝဲၢ်သ့ၣ်ဧၢ, တုၤသုလီၢ်လၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. ယုၢ်ဒီပုၢ်ဝဲၢ်သ့ၣ်ဧၢ, တုၤသုလီၢ်လၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. တၢ်ကတိၤလၢအမ့ၢ်ဝဲဒၣ်တၢ်လ့ပစီန့ၣ် အခီပညီကမ့ၢ်ဝဲဒၣ် တၢ်နးတၢ်ဖှီၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤလၢပဘၣ်ကွၢ်ဆၢၣ်မဲာ်အီၤလၢပတၢ်အိၣ်မူပူၤ, ဒီးမ့ၢ်စ့ၢ်ကီးမုၣ်ကီၤလံၢ်အတၢ်ဖံးတၢ်မၤတခါန့ၣ်လီၤ. အဃိန့ၣ်လၢပတၢ်အိၣ်မူပူၤဖဲလၢပဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ကီတၢ်ခဲ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤလၢဟဲဘၣ်ကွၢ်ဆၢၣ်မဲာ်ပှၤလၢပတၢ်အိၣ်မူပူၤန့ၣ် ကစၢ်ယွၤအကလုၢ်ကထါဟ့ၣ်ဂံၢ်ဟ့ၣ်ဘါပှၤလၢပဘၣ်အိၣ်ဘှံးဒီး တၢ်သူၣ်ခုသးခုန့ၣ်လီၤ. မ့ၢ်အဂ့ၢ်ဒ်လဲၣ်, မ့ၢ်စ့ၢ်ကီးတၢ်မၤကွၢ်ဖးဒိၣ်ပတၢ်, မ့ၢ်စ့ၢ်ကီးတၢ်မၤကွၢ်ဖးဒိၣ်တခါလၢကဒုးဒိၣ်ထီၣ်ပတၢ်စူၢ်တၢ်နာ် ဒီးပကသ့ဒိၣ်တုာ်ခိၣ်ပှဲၤလၢ တၢ်မုၢ်လၢ်လၢကစၢ်ယွၤအပူၤန့ၣ်လီၤ. ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတၢ်ဂ့ၢ်မိၢ်ပှၢ်အခိၣ်တီမ့ၢ်ဝဲဒၣ် သးလၢအသ့မၤနၢၤတၢ်လ့ပစီ, သးလၢအသ့မၤနၢၤတၢ်လ့ပစီ. အဃိန့ၣ် ပအိၣ်မူဘၣ်လၢဟီၣ်ခိၣ်တဘ့ၣ်ညါ မ့ၢ်ဖံးခိၣ်ဒီး ပကလူၤထဲတၢ်မုာ်တၢ်ခုၣ်ဒီး ပကမၢလၢတၢ်မုာ်တၢ်ခုၣ်ဟဲဘၣ်ပှၤထီဘိဒီးဟဲဘၣ်ဝဲတသ့ဘၣ်. မ့ၢ်အဂ့ၢ်ဒ်ကစၢ်ယွၤအကလုၢ်ကထါတဲအီၤပှၤလၢလၢပှဲၤပှဲၤလီၤ. ဖဲလၢယိၤဟၣ်အဆၢဒိၣ် 16 အဆၢဖိ 33 န့ၣ်စံးဝဲဒၣ်ဒ်အံၤ, လၢဟီၣ်ခိၣ်အံၤသုကဘၣ်အိၣ်ဖှိၣ်လီၤ. ဘၣ်ဆၣ်ဒီးပဘၣ်ပာ်သးခူတလ့ၢ်. မ့ၢ်အဂ့ၢ်ဒ် ယွၤလၢပစူၢ်က့ၤနာ်က့ၤအီၤတဂၤအံၤ, ယွၤလၢပဘါအီၤတဂၤအံၤ မ့ၢ်ယွၤလၢအမူဝဲအဃိန့ၣ် ပဝဲလၢအမ့ၢ်ဖိမုၣ်ဖိခွါသ့ၣ်တဖၣ်ဒီး ပပျံၤတၢ် ပသးအုးတၢ်အလီၢ်တအိၣ်ဘၣ်. ဒီးစီၤပ့းတရူးအနီၢ်ကစၢ်ဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလၢ ကယဲၢ်ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ပကဘၣ်ပာ်ထီၣ်လၢယွၤအအိၣ်, မ့ၢ်အဂ့ၢ်ဒ်လဲၣ် မ့ၢ်ယွၤတဂၤလၢအသးကညီၤတၢ်ဒီးသူၣ်အိၣ်သးအိၣ်ပှၤန့ၣ်လီၤ. အဃိပဝဲနၤယၤသ့ၣ်တဖၣ်ဖဲလၢပဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ကီတၢ်ခဲတၢ်နးတၢ်ဖှီၣ် တဘျီဘျီစ့ၢ်ကီးလၢဒူၣ်ဖိထၢဖိတအိၣ်စ့ၢ်ကီးဒီးတၢ်နးမံနးပၢၢ်, တဘျီဘျီစ့ၢ်ကီးလၢနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါမ့ၢ်ဂ့ၤ, တဘျီဘျီလၢခိၣ်ဃၢၤတၢ်စံးတၢ်ကတိၤသ့ၣ်တဖၣ်မ့ၢ်ဂ့ၤ ကမ့ၢ်စ့ၢ်ကီးတၢ်တခါလၢ ဟဲဘၣ်မၤဒိဘၣ်ထံးပတၢ်အိၣ်မူအိၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ် ပကဘၣ်လဲၤခီဖျိအီၤ ဒီးပကဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. ဒီးပမ့ၢ်ကွၢ်ကဒါက့ၤမ့ၣ်အူဒီးထံန့ၣ်မ့ၢ်စ့ၢ်ကီးတၢ်ခံခါလၢ ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဂီၢ် အဃိသတးဒီးစ့ၢ်ကီး ပတၢ်လဲၤခီဖျိတနံၤဘၣ်တနံၤ တသီဘၣ်သီလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်မုာ်မ့ၢ်ဂ့ၤ တၢ်ဖှီၣ်မ့ၢ်ဂ့ၤနီၤ တၢ်သ့ၣ်တဖၣ်န့ၣ်မ့ၢ်စ့ၢ်ကီးလၢ တၢ်ကဲဘျုးလၢပဂီၢ်တခါလၢပကသ့ဒိၣ်တုာ်ခိၣ်ပှဲၤလၢတၢ်သ့ၣ်တဖၣ်န့ၣ်အပူၤန့ၣ်လီၤ. အဃိယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးအဲၣ်ဒိးဒုးဖုသ့ၣ်နီၣ်ထီၣ်လိာ်က့ၤပသးလၢပှၤတဂၤအတၢ်အိၣ်မူ ဖဲလၢအဟဲအိၣ်မူလၢဟီၣ်ခိၣ်တဘ့ၣ်ညါအမဲာ်ဖံးခိၣ် ဖဲလၢအဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲတၢ်နးတၢ်ဖှီၣ် တၢ်လ့ပစီအဆၢကတီၢ်န့ၣ် အဝဲမၤနၢၤတၢ်ကီတၢ်ခဲန့ၣ်သ့ၣ်တဖၣ်န့ၣ် သ့ဒ်လဲၣ်န့ၣ် ပကဟဲဒီးမၤလိဒီးပှၤစ့ၢ်ကီးပှၤတဂၤန့ၣ် အတၢ်ပာ်သူၣ်ပာ်သးလၢတၢ်ကီတၢ်ခဲတၢ်လ့ပစီအဆၢကတီၢ်န့ၣ်လီၤ. ပှၤတဂၤန့ၣ် အဂ့ၢ်အကျိၤန့ၣ် ဖျါဒၣ်ဖဲ လံာ်လူၤကၣ်အဆၢဒိၣ် 4 အဆၢဖိ 1 တုၤလၢ 13 န့ၣ်လီၤ. လံာ်လူၤကၣ်အဆၢဒိၣ် 4 အဆၢဖိ 1 တုၤလၢ 13 န့ၣ်လီၤ. ပှၤတဂၤန့ၣ်မ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်လၢပစူၢ်က့ၤနာ်က့ၤအီၤတဂၤန့ၣ်န့ၣ်လီၤ. ပကစၢ်ယ့ၣ်ၡူးခရံာ်ဖဲလၢဟဲအိၣ်မူလၢဟီၣ်ခိၣ်တဘ့ၣ်ညါမဲာ်ဖံးခိၣ် တချုးလၢအဝဲကစးထီၣ်အတၢ်ဖံးတၢ်မၤလၢယွၤမၢလီၤဒံးဘၣ်န့ၣ် အဝဲအိၣ်စ့ၢ်ကီးဒီးတၢ်ပာ်စီဆှံသး တၢ်ဒုၣ်တၢ်အီၣ်ဒီးတၢ်ဃ့ဘါထုကဖၣ်န့ၣ်လီၤ. ဒီးအဝဲသူအီၤစ့ၢ်ကီးတၢ်ဆၢကတီၢ်လၢတၢ်ဒုၣ်တၢ်အီၣ်ဒီးတၢ်ဃ့ဘါထုကဖၣ်န့ၣ် အနံၣ် 40 အနၤ 40 န့ၣ်လီၤ. ဖဲလၢကစၢ်ယ့ၣ်ၡူးခရံာ်ဒုးတၢ်အီၣ်တၢ်အီအနံၤ 40 အနၤ 40 အဆၢကတီၢ်န့ၣ် မုၣ်ကီၤလံၢ်စ့ၢ်ကီးစးထီၣ်စ့ၢ်ကီးအတၢ်ဖံးတၢ်မၤလၢကဟဲလ့ပစီပကစၢ်ယ့ၣ်ၡူးခရံာ်န့ၣ်လီၤ. ဒီးပကစၢ်ယ့ၣ်ၡူးခရံာ်ဘၣ်ကွၢ်ဆၢၣ်မဲာ်စ့ၢ်ကီးလၢမုၣ်ကီၤလံၢ်တၢ်လ့ပစီန့ၣ် အိၣ်ဝဲဒၣ်သၢဘျီန့ၣ်လီၤ. ပကကွၢ်ကဒါက့ၤပကစၢ်ယ့ၣ်ၡူးခရံာ် ဖဲလၢတၢ်လ့ပစီမုၣ်ကီၤလံၢ်ဟဲလ့ပစီန့ၣ် အဝဲသူစ့ၢ်ကီးစုကဝဲၤမနုၤလဲၣ်န့ၣ်လီၤ. ဒီးတၢ်တဘျီလၢပကစၢ်ယ့ၣ်ၡူးခရံာ်ဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်တၢ်လ့ပစီန့ၣ် မုၣ်ကီၤလံၢ်ဟဲဒီးစံးဘၣ်အီၤလၢ နမ့မ့ၢ်ယွၤအဖိခွါန့ၣ် မၤလၢလၢၢ်တဖျၢၣ်န့ၣ် ကဲထီၣ်က့ၤလၢကိၣ်န့ၣ်တက့ၢ်. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ဖဲလၢပတအီၣ်ဘၣ်မ့ၤတဘျီန့ၣ် ပကအိၣ်စ့ၢ်ကီးလၢတၢ်သူဝံၤဒီးပဖၢန့ၣ်ကကီးစ့ၢ်ကီးန့ၣ်လီၤ. ဒီးပကစၢ်ယ့ၣ်ၡူးခရံာ်အနီၢ်ကစၢ်ဝဲတအီၣ်ဘၣ်တၢ်အနံၤ 40 အနၤ 40 ဒီးကသးဝံၣ်ဝဲ, ဘၣ်ဆၣ်သနာ်က့ အဝဲစံးဆၢမုၣ်ကီၤလံၢ်န့ၣ် တစံးဆၢဒ်အနီၢ်ကစၢ်ဝဲတၢ်ဘၣ်အသးဘၣ်. မ့မ့ၢ်တခီအသူစ့ၢ်ကီးပှၤလၢမၢလီၤတဂၤန့ၣ် အကလုၢ်အကထါလၢ တြီဆၢမုၣ်ကီၤလံၢ်န့ၣ်လီၤ. အဝဲဖျါဒၣ်ဖဲ 5 မိၤၡ့အဆၢဒိၣ် 8 အဆၢဖိ 3 န့ၣ်စံးဝဲဒၣ်ဒ်အံၤ, ပှၤကညီတမူထဲလၢကိၣ်ဘၣ်, မ့မ့ၢ်တခီမူဝဲလၢကစၢ်ယွၤအကလုၢ်ကထါန့ၣ်လီၤ. ပကစၢ်ယ့ၣ်ၡူးခရံာ်မၤနၢၤတၢ်လ့ပစီတဘျီသ့ၣ်ခီဖျိလၢအဝဲသူဝဲဒၣ် ပှၤလၢမၢလီၤတဂၤန့ၣ် အကလုၢ်ကထါလၢမ့ၢ်ကစၢ်ယွၤအကလုၢ်ကထါန့ၣ်လီၤ. ဒီးတၢ်ခံမံၤတမံၤ တၢ်ခံဘျီတဘျီလၢပကစၢ်ယ့ၣ်ၡူးခရံာ်ဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်တၢ်လ့ပစီန့ၣ် မုၣ်ကီၤလံၢ်ဆှၢထီၣ်ဒီးပကစၢ်ယ့ၣ်ၡူးခရံာ်လၢ ကစၢၢ်ဖးထီအလိၤ, ဒီးမုၣ်ကီၤလံၢ်န့ၣ် ဒုးနဲၣ်စ့ၢ်ကီးပကစၢ်ယ့ၣ်ၡူးခရံာ်လၢ ဘီအိၣ်မုၢ်အိၣ် တၢ်စုလီၢ်ခီၣ်ထံး တၢ်ထူးတၢ်တီၤသ့ၣ်တဖၣ်န့ၣ်, ဒီးစံးဘၣ်စ့ၢ်ကီးပကစၢ်ယ့ၣ်ၡူးခရံာ်လၢ နမ့ၢ်တီၢ်လီၤကဒူကျိာ်ဒီးဘူၣ်ထီၣ်ဘါထီၣ်ယၤန့ၣ် ကယဲၢ်တၢ်လၢနထံၣ်သ့ၣ်တဖၣ်န့ၣ် ယကဟ့ၣ်လီၤနၤခဲလၢာ်စ့ၢ်ကီးန့ၣ်လီၤ. အဃိန့ၣ် ပဝဲနၤယၤသ့ၣ်တဖၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် တၢ်သူၣ်လီသးကွံဒ်အိၣ်စ့ၢ်ကီးလၢပသူၣ်ကံၢ်သးလဲပလီၢ်, တၢ်ထူးတၢ်တီၤဒ်ပအဲၣ်ဒိးန့ၢ်ဘၣ်စ့ၢ်ကီးလၢပတၢ်အိၣ်မူပလီၢ်. ဘၣ်ဆၣ်သနာ်က့ ပကွၢ်ကဒါက့ၤပကစၢ်ယ့ၣ်ၡူးခရံာ် အတၢ်စံးဆၢမုၣ်ကီၤလံၢ်န့ၣ် ဒ်အခီၣ်ထံးအသိးလီၤ. တစံးဆၢဒ်အနီၢ်ကစၢ်ဝဲတၢ်ဘၣ်သး, တစံးဆၢဒ်အနီၢ်ကစၢ်ဝဲတၢ်ကူၣ်ဘၣ်ကူၣ်သ့ဘၣ်. မ့မ့ၢ်တခီအဝဲသူပှၤလၢမၢလီၤတဂၤန့ၣ် အကလုၢ်ကထါ ဖျါဝဲဒၣ်ဖဲ 5 မိၤၡ့အဆၢဒိၣ် 6 အဆၢဖိ 13 န့ၣ်လီၤ. အဝဲစံးဘၣ်စ့ၢ်ကီးလၢ နကဘၣ်ဘူၣ်ထီၣ်ဘါထီၣ်ဒီးမၤယွၤနကစၢ်တၢ်ထဲတဂၤဧိၤန့ၣ်လီၤ. အဃိန့ၣ် ပကထံၣ်ဘၣ်စ့ၢ်ကီး ပကစၢ်ယ့ၣ်ၡူးခရံာ် မၤနၢၤတၢ်လ့ပစီခံဘျီတဘျီတမ့ၢ်လၢ မၤဒ်အနီၢ်ကစၢ်ဘၣ်, မ့မ့ၢ်တခီသူဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးတၢ်သၢခါတခါ လၢပကစၢ်ယ့ၣ်ၡူးခရံာ် ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်လ့ပစီန့ၣ် မုၣ်ကီၤလံၢ်ဆှၢထီၣ်ဒီးပကစၢ်ယ့ၣ်ၡူးခရံာ်စ့ၢ်ကီးလၢ တၢ်လုၢ်လီၢ်အစိခိၣ်, ဒီးမုၣ်ကီၤလံၢ်န့ၣ် တဲဘၣ်စ့ၢ်ကီးလၢ ယကမၢလိာ်နဂ့ၢ်နကျိၤလၢကလူးသ့ၣ်တဖၣ်န့ၣ် လၢလဲတၢ်က့ၤတၢ်တမံၤဂ့ၤတမံၤန့ၣ် နတဘၣ်ဒိဘၣ်ထံးဘၣ်. အဃိန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီးလၢပတၢ်အိၣ်မူပူၤစ့ၢ်ကီး ပအဲၣ်ဒိးဘၣ်မုာ်မုာ်ခုၣ်ခုၣ်န့ၣ်လီၤ. ဒီးမုၣ်ကီၤလံၢ်န့ၣ်စံးဘၣ်စ့ၢ်ကီးလၢ နမ့မ့ၢ်ယွၤအဖိခွါန့ၣ် တ့ၢ်လီၤနသးလၢတၢ်ခါလာ်န့ၣ်တက့ၢ်. ဒီးပကစၢ်ယ့ၣ်ၡူးခရံာ်န့ၣ် သူစ့ၢ်ကီးကစၢ်ယွၤအကလုၢ်ကထါ ဖျါဝဲဒၣ်ဖဲ 5 မိၤၡ့အဆၢဒိၣ် 6 အဆၢဖိ 16 န့ၣ်စံးဝဲဒၣ်ဒ်အံၤ, နတဘၣ်လ့ပစီယွၤနကစၢ်ဘၣ်, ဒီးတၢ်တဲလၢမုၣ်ကီၤလံၢ်န့ၣ် ဟးထီၣ်ဝံၤလၢပကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. အဃိန့ၣ် ပကထံၣ်ဘၣ်စ့ၢ်ကီး ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဖဲလၢအဘၣ်ကွၢ်ဆၢၣ်မဲာ်စ့ၢ်ကီးဒီးမုၣ်ကီၤလံၢ်တၢ်လ့ပစီအဆၢကတီၢ်န့ၣ် အဝဲတသူဒ်အနီၢ်ကစၢ်ဝဲတၢ်ဘၣ်သး, တသူဝဲဒ်သိးအနီၢ်ကစၢ်ဝဲအတၢ်ဆိကမိၣ်, မ့မ့ၢ်တခီအသူဝဲဒၣ် ပှၤလၢမၢလီၤတဂၤန့ၣ် အကလုၢ်ကထါန့ၣ်လီၤ. ခီဖျိလၢမ့ၢ်ကစၢ်တဂၤလၢ အပာ်ဖှိၣ်ကစၢ်ယွၤအကလုၢ်ကထါလၢအသူၣ်ကံၢ်သးလဲအပူၤအဃိန့ၣ် အဝဲဟံးထီၣ်စ့ၢ်ကီးကစၢ်ယွၤအကလုၢ်ကထါန့ၣ် ခိးတြီဂ့ၤမုၣ်ကီၤလံၢ်တၢ်လ့ပစီန့ၣ်လီၤ. အဃိန့ၣ် ပဝဲနၤယၤသ့ၣ်တဖၣ်ဒ်သိး ပကမၤနၢၤမုၣ်ကီၤလံၢ်တၢ်လ့ပစီလၢပဘၣ်ကွၢ်ဆၢၣ်မဲာ်ဆှၢထီၣ်ခဲန့ၣ်ကသ့န့ၣ် ပကမၤလၢပဂံၢ်ပဘါဒီးပမၤတသ့ဘၣ်. အဃိန့ၣ် ပကဘၣ်ပာ်ဖှိၣ်ကစၢ်ယွၤအကလုၢ်ကထါလၢပသူၣ်ကံၢ်သးလဲအပူၤ, ဒီးပကဘၣ်ဟံးထီၣ်စ့ၢ်ကီးတၢ်တခါန့ၣ်ဒီး မၤနၢၤစ့ၢ်ကီးမုၣ်ကီၤလံၢ်န့ၣ်လီၤ. ဖဲလၢထါစံးထီၣ်ပတြၢၤ 119 အဆၢဖိ 11 န့ၣ်စံးအပှၤဒ်အံၤန့ၣ်လီၤ. ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤန့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပသးဒ်လီၤဂာ်ဒ်မးတၢ်ပီးတၢ်လီတခါန့ၣ်လီၤ. ပနာ်တၢ်ဒိလၢထံခွါတဖျၢၣ်, ဖဲလၢထံခွါတဖျၢၣ်နၢ်ပူၤ နကတ့ၢ်လီၤထံအဝဲဝါဒီးသ့, နကတ့ၢ်လီၤသံအဝဲဝါဒီးသ့. ဘၣ်ဆၣ်သနာ်က့ တုၤမ့ၢ်နတ့ၢ်လီၤတၢ်တမံၤဂ့ၤတမံၤဂ့ၤန့ၣ် အပှဲၤလၢထံခွါတဖျၢၣ်န့ၣ်အပူၤန့ၣ် နကတ့ၢ်နုာ်လီၤက့ၤ တၢ်အဂုၤအဂၤန့ၣ် နတ့ၢ်နုာ်လီၤတသ့စ့ၢ်ကီးဘၣ်. ဒ်န့ၣ်အသိးစ့ၢ်ကီး ပသးစ့ၢ်ကီး ပမ့မ့ၢ်ပှၤသ့ၣ်တဖၣ်လၢမၤပှဲၤဒီးကစၢ်ယွၤအကလုၢ်ကထါန့ၣ် တၢ်ဆိမိၣ်ဆိကမိၣ်တၢ်ကူၣ်ထီၣ်ဖးလီၤလၢအအၢအသီသ့ၣ်တဖၣ်န့ၣ် ကဝးနုာ်လၢပသူၣ်ကံၢ်သးလဲအပူၤန့ၣ် ဝးနုာ်ဝဲအလီၢ်တအိၣ်ဘၣ်န့ၣ်လီၤ. အဃိန့ၣ် ပသးတဖျၢၣ်မ့ၢ်ပှဲၤဒီးကစၢ်ယွၤအကလုၢ်ကထါန့ၣ် တၢ်ဆိမိၣ်ဆိကမိၣ်တၢ်ကူၣ်ထီၣ်ဖးလီၤလၢအအၢန့ၣ် ကဟဲမၤနၢၤပှၤန့ၣ် ဟဲမၤနၢၤတသ့ဘၣ်. ဒီးဒ်န့ၣ်အသိးစ့ၢ်ကီး ပမ့ၢ်တသ့ၣ်ညါကစၢ်ယွၤအကလုၢ်ကထါန့ၣ် ပကအိၣ်မူဒ်တၢ်ဘၣ်ယွၤအသးဒီး ပအိၣ်မူတသ့ဘၣ်န့ၣ်လီၤ. အဃိန့ၣ် ပသးတဖျၢၣ် ပမ့ၢ်တမၤပှဲၤဒီးက စးယွၤအကလုၢ်ကထါဘၣ်န့ၣ် မုၣ်ကီၤလံၢ်ကဟဲဂုာ်န့ၢ်ဝဲအလီၢ်ဒီး မုၣ်ကီၤလံၢ်ကဟဲဂုာ်ဝဲဒီး မုၣ်ကီၤလံၢ်ကမၤဟးဂီၤစ့ၢ်ကီး ပသးအတၢ်ဆိကမိၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဃိလၢပတၢ်အိၣ်မူပူၤစ့ၢ်ကီး ဒ်သိးပကမၤနၢၤမုၣ်ကီၤလံၢ်တၢ်န့ၣ် ပစီကသ့က့ၤနီၣ်န့ၣ် ပကဘၣ်ဟံးထီၣ်စ့ၢ်ကီးကစၢ်ယွၤအကလုၢ်ကထါဒီး ပကဘၣ်ပာ်ဖှိၣ်စ့ၢ်ကီးကစၢ်ယွၤအကလုၢ်ကထါလၢပသူၣ်ကံၢ်သးလဲအပူၤန့ၣ်လီၤ. စီၤပီလူးအနီၢ်ကစၢ်ဒၣ်ဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပှၤအ့းဖ့းစူးသ့ၣ်တဖၣ်လၢ ဒ်သိးနဆၢထၢၣ်လၢမုၢ်နံၤအအၢသီကသ့က့ၤနီၣ်န့ၣ် နကဘၣ်သိးထီၣ်စ့ၢ်ကီး ကစၢ်ယွၤအစုအဝဲၤ ဒီးကစၢ်ယွၤအစုအဝဲၤလၢအကျါတထံၣ်မ့ၢ်ဒၣ် သးအနးန့ၣ်လီၤ. အဃိန့ၣ်လၢပတၢ်အိၣ်မူပူၤ ဒ်သိးပဆၢထၢၣ်လၢမုၢ်နံၤအအၢသီကသ့န့ၣ် ဒ်သိးပကမၤနၢၤမုၣ်ကီၤလံၢ်တၢ်န့ၣ် ပစီကသ့က့ၤနီၣ်န့ၣ် ပဘၣ်ဟံးတၢ်ဆၢဒီး ပကဘၣ်ဟံးထီၣ်သးအနးဖျၢၣ် သးအနးတဘ့ၣ်အံၤ ဒီးမၤနၢၤဒီးတြီဃာ်မုၣ်ကီၤလံၢ်တၢ်လၢပစီလၢပတၢ်အိၣ်မူပူၤန့ၣ်လီၤ. ပကထံၣ်ဘၣ်စ့ၢ်ကီး စီၤယိၤဘးအနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ကီတၢ်ခဲလၢအတၢ်အိၣ်မူပူၤ ဒူၣ်ဖိထၢဖိတၢ်လီၤမုၢ်လီၤမၢ်ဒီးနီၢ်ကစၢ်ဝဲ ကဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါ တကးဒံးဘၣ်ဘၣ်တူၢ်ဘၣ်စ့ၢ်ကီး ပှၤလၢအခိၣ်အဃၢၤသ့ၣ်တဖၣ်န့ၣ် အတၢ်စံးတၢ်ကတိၤလီၤ. ဘၣ်ဆၣ်သနာ်က့ အဝဲအိၣ်ဂၢၢ်ဆိးကျၢၤ အိၣ်ဝဲတီတီလိၤလိၤလၢယွၤအမဲာ်ညါအဃိန့ၣ် အဝဲဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပဝဲလၢအစူၢ်က့ၤနာ်က့ၤတၢ်သ့ၣ်တဖၣ်လၢ နကဘၣ်ရ့လိာ်သးဒီးယွၤ ဟီၣ်ခိၣ်တဘ့ၣ်အံၤအမ့ၢ်ပူၤ မ့ၢ်ပှဲၤထဲတၢ်ကီတၢ်ခဲတၢ်နးတၢ်ဖှီၣ်လၢနဘၣ်ကွၢ်ဆၢၣ်မဲာ်ဘၣ်ဆၣ်သနာ်က့ နမ့မ့ၢ်ပှၤတဂၤလၢရ့လိာ်သးဒီးယွၤန့ၣ် နကဘၣ်အမုာ်လီၤ. အဃိန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး ပကမၤနၢၤမုၣ်ကီၤလံၢ်တၢ်လၢပစီ တၢ်ကွၢ်ဆၢၣ်မဲာ်လၢပကွၢ်ဆၢၣ်မဲာ်လၢဆၢကတီၢ်မုၢ်မဆါနံၤန့ၣ်လၢ ပဂံၢ်ပဘါဒီးပမၤနၢၤတသ့ဘၣ်. အဃိန့ၣ် ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်ဟံးထီၣ်သးအနးလၢမ့ၢ်ကစၢ်ယွၤအကလုၢ်ကထါန့ၣ်လီၤ. လံာ်ထါစံးထီၣ်ပတြၢၤ 19 ဖဲန့ၣ်န့ၣ် အဝဲတဲဒၣ်စ့ၢ်ကီးပှၤလၢလၢပှဲၤပှဲၤလၢ ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢတၢ်ပှဲၤ ဒီးမ့ၢ်စ့ၢ်ကီးတၢ်တခါလၢကမၤဂၢၢ်ထီၣ်ကျၢၤထီၣ်က့ၤပသူၣ်ပသး ဒီးအါမဲာ်ညါစ့ၢ်ကီး ကစၢ်ယွၤအကလုၢ်ကထါန့ၣ် အဝဲကဒုးကူၣ်သ့စ့ၢ်ကီးပှၤလၢအတမၤလိဘၣ်တၢ်ဘၣ်. ဒီးအမဲာ်ညါကစၢ်ယွၤအကလုၢ်ကထါမ့ၢ်တၢ်တီတၢ်လိၤအဃိန့ၣ် အဝဲကမၤခုထီၣ်က့ၤပသူၣ်ပသး ဒီးအါန့ၢ်ဒိၣ်န့ၣ် အကဒုးကပီၤထီၣ်က့ၤပမဲာ်လီၤ. အဃိန့ၣ် ပသးကွံအီၤအလီၢ်အိၣ်ဒိၣ်န့ၢ်ဆူၣ်ဒီးဒိၣ်န့ၢ်တၢ်ဂုၤအဂၤန့ၣ်လီၤ. အဃိန့ၣ် လၢပတၢ်အိၣ်မူပူၤ ဒ်သိးပကဆၢထၢၣ်လၢမုၢ်နံၤအအၢသီကသ့က့ၤန့ၣ် မ်ပကအါထီၣ်လၢတၢ်ဟံးထီၣ်သးအနးလၢပတၢ်အိၣ်မူပူၤ ဒီးပကဟံးတၢ်ဆၢထၢၣ်လၢတၢ်တဘ့ၣ်န့ၣ်လၢပတၢ်အိၣ်မူပူၤ ဒီးပကသ့ပာ်ဖှိၣ်စ့ၢ်ကီး ကစၢ်ယွၤကလုၢ်ကထါလၢပတၢ်အိၣ်မူပူၤ ဒ်သိးတနံၤဘၣ်တနံၤတသီဘၣ်တသီ ဒ်သိးပသုတမၤကမၣ်ဘၣ်ဒီးပသုတလဲၤကမၣ်ကျဲတဂ့ၤအဂီၢ်န့ၣ် ပကပျဲသကိးသးအနးတဘ့ၣ်ဆှၢပှၤ ဒီးပကပျဲသကိးသးအနးတဘ့ၣ် ကမ့ၢ်စုကဝဲၤတခါလၢပတၢ်အိၣ်မူပူၤလၢကခိးတြီမုၣ်ကီၤလံၢ်တၢ်လၢပစီန့ၣ်လီၤ. ကစၢ်ယွၤကလုၢ်ကထါဒ်မ့ၢ်တၢ်လၢတၢ်ပှဲၤလီၤ. ပစံးကတိၤမ့ၢ်တလၢတပှဲၤဘၣ်န့ၣ် ကစၢ်ယွၤကဒုးနၢ်ပၢၢ်က့ၤစ့ၢ်ကီးပဝဲနၤယၤသ့ၣ်တဖၣ် ဒီးကဆိၣ်ဂ့ၤစ့ၢ်ကီးပှၤလၢအဒိကနၣ်တၢ်ဖိသ့ၣ်တဖၣ်ကိးဒ်နီၢ်ဂၤဒဲး ကစၢ်ယွၤကမၤလၢမၤပှဲၤစ့ၢ်ကီး နတၢ်တိာ်ဒီးနတၢ်မုၢ်လၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. တၢ်ဘျုး.